လၢဘျီဒီးဆၢကတီၢ်နၣ်ရံၣ်ခါအံၤ ပှၤလၢကတဲန့ၢ်ဝဲတၢ်ကစီၣ်မ့ၢ်ဝဲပကၠီစီၤပှဲၤမူလီၢ်အဃိဒီး ပဟ့ၣ်လီၤတၢ်ဆၢကတီၢ်လၢအစုပူၤလီၤ. တၢ်ဘျုးဒိၣ်မးလီၤ. ဒ်သိးလၢဒ်ယတၢ်ဆၢတၢ်ယၤဒ်လၢယကတဲပဒီးတၢ်မ့ၢ်နီၤ, အဝဲဒၣ် တဟါညါန့ၣ် တၢ်လၢယအဲၣ်ဒိးတဲန့ၣ် ဘၣ်ဃးလၢ NCA တၢ်ဂ့ၢ်န့ၣ်, လၢယထံၣ်လၢစးထီၣ်လၢလါ မၤကီၢ်တဘ့ၣ်ဒီးလါတဘ့ၣ်န့ၣ် ဘၣ်ဃးလၢ NCA တၢ်ဂ့ၢ်န့ၣ် ပှၤစးထီၣ်တဲအါထီၣ်ဝဲဒၣ်လံ, ဒီးဘၣ်ဃးလၢ မ့ၢ်လၢဆါလီၤလၢတၢ်ဒုးကဲလၢ အဝဲတၢ်ဒုးကဲဒ်တမ့ၢ်အမီခီမ့ၢ်ဒီးလၢတၢ်သဘံၣ်ဘိၣ်ထီၣ်လၢသုးက့ယဲၢ်မ့ၢ်တၢ်လီၢ်တတီၤတတီၤလီၤ. အဃိန့ၣ် တၢ်လၢယအဲၣ်ဒိးသံကွၢ်တခါန့ၣ် ခိၣ်နၢ်သ့ၣ်တဖၣ်မ့ၢ်တမၤ NCA ဘၣ်န့ၣ် တၢ်လၢခိၣ်နၢ်ကဘၣ်မၤဝဲန့ၣ် မ့ၢ်တၢ်မနုၤလဲၣ်. တၢ်လၢယအဲၣ်ဒိးတဲ ခိၣ်နၢ်သ့ၣ်တဖၣ်န့ၣ် မ့ၢ်တမၤဝဲ NCA ဘၣ်န့ၣ် တၢ်လၢခိၣ်နၢ်သ့ၣ်တဖၣ်န့ၣ် ကဘၣ်မၤဝဲန့ၣ် မ့ၢ်တၢ်မနုၤလဲၣ်. ဒီးတၢ်လၢပကဘၣ်မၤသ့ၣ်တဖၣ်န့ၣ်မ့ၢ် အဆှၢဝဲဆူတၢ်မၤနၢၤဖီ တၢ်ကတုၤဧါ တတုၤဘၣ်, မ့ၢ်တၢ်တခါလၢပကသံကွၢ်မ့ၢ်နီၤ. ခီမ့ၢ်လဲၣ် တၢ်လၢတမ့ၢ်လၢယဲဒၣ် တမ့ၢ်လၢယအိၣ်ဃူခိၣ်နၢ်ဘၣ်, ဒီးတမ့ၢ်ယဲဘၣ်ယအိၣ်ဃူလၢယထီဒါဝဲဒၣ်ပှၤလၢ အတတူၢ်လိာ်ဝဲဒၣ် NCA သ့ၣ်တဖၣ်စ့ၢ်ကီးဘၣ်. နာ်က့န့ၣ် ယဲဒၣ်အံၤ ယကဲပှၤတဂၤလၢထီဘိန့ၣ် ယကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်ဒီးပှၤလၢတၢ်မၤသးသ့ၣ်တဖၣ်မ့ၢ်နီၤ. ပမ့ၢ်တဲဒၣ်ဒိဃဲၣ်ဃဲၣ်လီၤ ပကဒိတၢ်ဆၢကတီၢ်ခဲအံၤန့ၣ် ပတဲဒၣ်ဒိခိၣ်နၢ်သ့ၣ်တဖၣ်န့ၣ် မ့ၢ်တမၤဝဲ NCA ဘၣ်န့ၣ် တၢ်ဒုးန့ၣ်ကကဲထီၣ်လီၤ. တၢ်ဒုးကကဲထီၣ်စံးဒၣ်န့ၣ် ပယီၤန့ၣ်ကဲထီၣ်ဝဲဝဲလီၤ. ပတၢ်လီၢ်တၢ်ကျဲန့ၣ်ထီၣ်လီၤ. တချုးလၢခိၣ်နၢ်မၤ NCA ဘၣ်တဖၣ်န့ၣ် ပယီၤန့ၣ်အိၣ်ဘၣ်ယၤလၢ တၢ်လီၢ်တၢ်ကျဲကိးတီၤဒဲးလၢဃၣ်ဃၣ်လံ. ပမ့ၢ်တဲတၢ်ကတိၤလၢလၢာ်န့ၣ် ဘၣ်ဃးလၢပစံးမးလၢကီၢ်သူလ့ၤ ကီၢ်သူလ့ၤသုးသ့ၣ်တဖၣ်န့ၣ် အလီၢ်ကျဲလၢအဒိၣ်အထီန့ၣ် တအိၣ်လၢၤဘၣ်. မ့ၢ်တဲတၢ်ကတိၤလၢလၢာ် အိၣ်ဒၣ်တၢ်လၢသုးက့ယဲၢ်န့ၣ် သုးက့ဖိဖဲန့ၣ်လီၤ. တၢ်လီၢ်လၢဂၤန့ၣ် ပမ့ၢ်တဲလၢတအိၣ်ဘၣ်န့ၣ်သ့လီၤ. တမ့ၢ်လၢပတဲဆါပပှၤကလုာ်ဘၣ်, တမ့ၢ်လၢပဆိကမိၣ်ဆံးပပှၤကလုာ်ဘၣ်. မ့ၢ်လၢပမ့ၢ်ကွၢ်ဒီးသုးက့နွံန့ၣ် အိၣ်ထဲခိၣ်ပဘီလီၤ, အိၣ်ထဲ BGF လီၤ. မ့ၢ်ကွၢ်ကဒါလၢသုးက့လွံၢ်နာ်က့န့ၣ် အိၣ်ထဲခိၣ်ပဘီလီၤ, အိၣ်ထဲ BGF လီၤ. ကီၢ်သူလ့ၤသုး ပတဲအီၤလၢကိးလၢ KNLA ဒ်အိၣ်တအိၣ် ယအိၣ်နာ်က့န့ၣ် အိၣ်လၢကစီၤကလဲာ်လီၤ. ပမ့ၢ်ကွၢ်လၢသုးက့လွံၢ်တကပၤနာ်က့န့ၣ် လၢနါတချုးလီၤ. တၢ်အိၣ်သးသ့ၣ်တဖၣ်န့ၣ် မတၤတလီၤဆီလိာ်သးဘၣ်. သုးက့စး, သုးက့လွံၢ်, သုးက့ဃု, သုးက့နွံ, သုးက့တၢ, တုၤလၢသုးက့ခံ သုးက့သၢန့ၣ် သုးက့လၢပယီၤထီၣ်တတုၤထီၣ်ဘၣ် လၢလၢပှဲၤပှဲၤဒံးဘၣ်န့ၣ် မ့ၢ်ဒၣ်သုးက့ယဲၢ်တဘ့ၣ်လီၤ. သုးက့ယဲၢ်ဒၣ်လဲာ်န့ၣ် ပမ့ၢ်ကွၢ်ကဒါလီၤလၢပယီၤထီၣ် လၢတ့တၢ်ကျဲခဲန့ၣ် ကိးဝဲလၢမုၢ်ပျီမ့ၢ်ဂ့ၤ, တၢ်လီၢ်သ့ၣ်တၢ်ကျဲထီၣ်န့ၣ် ပယီၤသုးန့ၣ် အိၣ်ဘၣ်ယဲလံ. ပယီၤသုးန့ၣ် ဆီလီၤဘၣ်ယၤတၢ်လီၢ်ဘၣ်ယဲ ဃဲဃဲန့ၣ် တချုးလၢ အဝဲဒၣ်ပှၤမၤ NCA ဘၣ်အခါန့ၣ် အဃိန့ၣ် အဝဲန့ၣ် တၢ်သ့ၣ်တဖၣ်န့ၣ် အိၣ်ဘၣ်ယဲလံ. အဃိန့ၣ် တၢ်တခါန့ၣ် အဒိပတဲဒၣ်ဒိခိၣ်နၢ်သ့ၣ်တဖၣ်န့ၣ် မ့ၢ်တမၤဝဲ NCA ဘၣ်, ကိးဝဲဒၣ် National Ceasefire Agreement ဘၣ်န့ၣ် တၢ်လၢကဘၣ်မၤန့ၣ် မ့ၢ်ဒၣ်တၢ်ဒုးတၢ်ယၤလီၤ. နမ့ၢ်တမၤတၢ်ပတုာ်တၢ်ခးဘၣ်န့ၣ် တၢ်လၢ NCA National Ceasefire န့ၣ် အဝဲဒၣ် ပကိးလၢ National Ceasefire Agreement န့ၣ် မ့ၢ်ဒၣ်ကီၢ်ဒီတဘ့ၣ်တၢ်ပတုာ်တၢ်ခးဘၣ်န့ၣ် နမ့ၢ်တမၤဘၣ်န့ၣ် မ့ၢ်ဒၣ်တၢ်ဒုးတၢ်ယၤလီၤ. ခီမီကျဲဝဲဒၣ်ခံဘိလီၤ. နကတဲပတီၢ်ဒၣ်ပယီၤ နကဒုးလီၤ. ခီမီကျဲခံဘိလီၤ. နမ့ၢ်ဒုးပယီၤန့ၣ် နဒုးန့ၣ်တနၢၤလီၤ. ပယီၤန့ၣ် သုးအိၣ်ဝဲဒၣ်နွံကလီၢ်ခဲခဲအံၤ, ပယီၤသုးန့ၣ် သုးလၢအိၣ်လၢမူဒါပူၤန့ၣ် လွံၢ်ကလီၢ်, သုးလၢအိၣ်လၢမူဒါပူၤန့ၣ် သၢကလီၢ်, ပယီၤန့ၣ် သုးအိၣ်ဝဲဒၣ်နွံကလီၢ်, လၢကီၢ်စီၣ်သံသ့စး ကီၢ်ဘ့ၣ် 10 ကျါန့ၣ် ပယီၤအိၣ်ဒၣ်လၢနီၣ်ဂံၢ်ခံလီၤဖဲန့ၣ် သုးန့ၣ် တၢ်စုကဝဲၤန့ၣ် ဖးဂ့ၤညါပယီၤန့ၣ် တၢ်စုကဝဲၤန့ၣ် မ့ၢ်ပထိၣ်တီၤဒီး ထံကီၢ်လၢအအိၣ်ဘူးဃိၣ်ဃၢၤ စီၣ်သံသ့စးပၠါလၢထံကီၢ်လၢဘ့ၣ် 10 န့ၣ် ပယီၤန့ၣ် အိၣ်ဝဲဒၣ်လၢတၢ်ဖီခိၣ်လီၤ. တအိၣ်လၢတၢ်ဖီလာ်ကတၢၢ်ဘၣ်. အဃိန့ၣ် ပဘၣ်ကွၢ်တခါလၢ နကဒုးပယီၤန့ၣ်, နကဒုးပယီၤအဂီၢ်န့ၣ် အဒိပတဲဒၣ်ဒိလၢ တၢ်သံကွၢ်ထီၣ်လၢ နဘၣ်မနုၤဃိလၢနကဘၣ်ဒုးပယီၤန့ၣ်, အဒိပှၤကညီဖိန့ၣ် ပမ့ၢ်အဲၣ်ဒိးလၢထံတဘ့ၣ်ကီၢ်တဘ့ၣ်န့ၣ် တချုးလၢပဒုးပယီၤဘၣ်န့ၣ် ပကဘၣ်မၤဘၣ်ယဲ ပကဘၣ် declare ဘၣ်ယဲ အဝဲ independence မ့ၢ်ဂ့ၤ ပကဘၣ် form ထီၣ်ဘၣ်ယဲဝဲဒၣ်ပဒိၣ်ပပှၢ်လီၤတံၢ်လီၤဆဲး ဝံၤမးဝဲန့ၣ် ပကဘၣ်ခးပယီၤ, ပအိၣ်ပကလဲၤခးပယီၤ ခးမူတူၢ်ခးမူဘှဲၣ်ယဲန့ၣ် အခီပညီတအိၣ်တၢ်နီတမံၤဘၣ်. န့ၣ်အဝဲန့ၣ်တထံၣ်ဝဲန့ၣ် မ့မ့ၢ်လၢ နမ့ၢ်အဲၣ်ဒိးလၢထံတဘ့ၣ်ကီၢ်တဘ့ၣ်န့ၣ် အကျဲန့ၣ် အဝဲန့ၣ်တထံၣ်, နာ်က့န့ၣ် ပမ့ၢ်ကွၢ်ခဲခဲန့ၣ် လၢ KNU တၢ်အိၣ်ဆၢထၢၣ်ခဲခဲန့ၣ် အိၣ်ဆၢထၢၣ်လၢ federal လီၤ ပဝဲဒၣ်, တၢ်လၢ federal န့ၣ် ဘၣ်နၢ်ပၢၢ်ယတဲမးမး တမ့ၢ်ထံတဘ့ၣ်ကီၢ်တဘ့ၣ်ဘၣ်, မ့ၢ်ဒၣ်တၢ်မၤသကိးသကိးလီၤ. နာ်က့ခိၣ်နၢ်တနီၤနီၤန့ၣ် တဲဝဲဒၣ်လၢကမၤဒၣ် federal, federalism ဝံၤမး ကလဲၤဝဲဒၣ်ဆူတၢ်တဘ့ၣ်လီၤ. အခီပညီန့ၣ် ခီပညီန့ၣ် နမ့ၢ်ကမၤ federal ဝဲန့ၣ် ခီပညီနကဘၣ်လဲၤဝဲဒၣ်လၢ တၢ်တဲသကိးကျဲလီၤ. တၢ်တဲသကိးကကဲထီၣ်အဂီၢ်န့ၣ် မ့ၢ်နကဘၣ်မ့ၢ်ဒၣ်လၢ တ တၢ်ပတုာ်တၢ်ခးလီၤ. တၢ်ပတုာ်တၢ်ခးမ့ၢ်တအိၣ်ဘၣ်န့ၣ် တၢ်တဲသကိးန့ၣ် မ့ၢ်တက့ၤကဲထီၣ်သးသ့ဘၣ်. နာ်က့န့ၣ် မ့ၢ်လဲၣ် တဂၤလၢတၢ်ဟံၣ်န့ၣ် လၢကဲထီၣ်သးတသ့လီၤ. သနာ်က့န့ၣ် ပယီၤန့ၣ် ပဘၣ်နၢ်ပၢၢ်လၢမၤတၢ်ပတုာ်တၢ်ခးန့ၣ် ခံပတီၢ် တၢ်အိၣ်ဖှိၣ်န့ၣ် ယတဲဘၣ်မးလီၤ. မၤဝဲဒၣ်လၢကိးဝဲလၢကီၢ်စဲၣ်အပတီၢ်တခါ ဒီးလၢကီၢ်ဒီတဘ့ၣ်ပတီၢ်တခါ, တၢ်လၢကီၢ်စဲၣ်ဒီတဘ့ၣ်ပတီၢ်ဃီန့ၣ် မၤဝဲဒၣ်လၢ နတဲသကိးတၢ်သ့ ဒီးတၢ်ဒုးန့ၣ် အိၣ်ကိးဆၢကိးပတီၢ်ဒီးသ့ဂီၢ်ဘၣ်န့ၣ် ပှၤလၢကီၢ်စဲၣ်ပတီၢ် ယသးလၢကချ့ၣ်သ့ၣ်မၤဝဲန့ၣ် ကချ့ၣ်န့ၣ် အမၤဒုးတၢ်ခးယိာ် မၤဝဲဒၣ်လၢ ကိးဝဲဒၣ်လၢ state level ceasefire agreement မၤဝဲဒၣ်, တမၤဝဲဒၣ်လၢ national ceasefire agreement ဘၣ်. အဝဲန့ၣ် ကချ့ၣ်မ့ၢ်ဂ့ၤ ဝၤမ့ၢ်ဂ့ၤ ဒ်သိးအဝဲဒၣ်ပှၤဖီၣ်တၢ်စုကဝဲၤ ပတဲမးလၢပှၤပၢၢ်ဆၢတၢ်အိၣ်လၢတၢ်ဖီခိၣ်တဒူၣ်န့ၣ်မၤယဲ. အဃိန့ၣ် တၢ်လၢ နကဘၣ်နၢ်ပၢၢ်အီၤန့ၣ် ပယီၤန့ၣ် ထီဘိန့ၣ်တဲမးလီၤ နကအဲၣ်ဒိးခးန့ၣ် ပယီၤန့ၣ် အိၣ်ကတဲာ်ကတီၤလၢကခးပှၤ 24 နၣ်ရံၣ်ပှဲၤပှဲၤလီၤ. ပယီၤန့ၣ် အကျိချံအိၣ်ဘၣ်ယ special လီၤ, အကဘီယူၤန့ၣ်အိၣ်ဘၣ်ယ special လီၤ. နမ့ၢ်တၢ်လီၢ်လၢပယီၤလဲၤထီၣ်မ့ၢ်တုၤဘၣ်န့ၣ် နမ့ၢ်ခးန့ၣ် ကခးန့ၣ် နကဘီယူၤလီၤ. နမ့ၢ်လီၤဝဲဒၣ်လၢတၢ်ပၢလၢ်တပၤန့ၣ် ပယီၤန့ၣ်ဟဲထီၣ်နၤလၢကစၢ်မ့ၢ်တတုၤဘၣ်န့ၣ် ကခးနၤဒီး ထဲးကါသ့ၣ်တဖၣ်လီၤ. အဃိန့ၣ် ပယီၤတၢ်ပၢလၢ်အိၣ်လၢလၢပှဲၤပှဲၤလီၤ. ဖီခိၣ်ချၢဒီဘ့ၣ်န့ၣ် မတၤဂၤမးလဲၤတဲအီၤတသ့ဘၣ်. ယီၤဟဲခးနၤ နကဘီယူၤတီၢ်ဒုးတီၢ်နၤန့ၣ် မတၤဂၤလၢတဲဃုာ်အီၤဘၣ်. ပှၤတဲဒၣ်အီၤတထံၣ်ခံထံၣ်လၢပှၤတဲဝံၤတၢ်မံၤလီၤ. အဃိန့ၣ် တၢ်တခါလၢပဘၣ်ကွၢ်ဆၢၣ်မဲာ် တၢ်လၢပဘၣ်သ့ၣ်ညါ. အဃိန့ၣ် တၢ်လၢယတဲန့ၣ် တမ့ၢ်လၢယထီဒါဝဲဒၣ်ပှၤလၢ အတတူၢ်လိာ် NCA သ့ၣ်တဖၣ်တဘၣ်, ဒီးတမ့ၢ်စ့ၢ်ကီးပှၤလၢယအိၣ်ဃူဝဲဒၣ်ပှၤလၢအမၤဝဲဒၣ်တၢ်ပတုာ်တၢ်ခးစ့ဘၣ်. နတၢ်တခါလၢ နမ့ၢ်အဲၣ်ဒိးလၢခိၣ်နၢ်တမၤဝဲ NCA ဘၣ်န့ၣ် တၢ်လၢနအိၣ်ကတီၤသးသ့ၣ်တဖၣ်န့ၣ် နဘၣ်အိၣ်ကတီၤသး, တၢ်မနုၤလၢအအိၣ်နၤလံဒီး ထီဘိန့ၣ်ယတဲဘၣ်မးလီၤ. ပကညီဖိန့ၣ် ပမ့ၢ်အဲၣ်ဒိးလၢခးပယီၤန့ၣ် ပမ့ၢ်အဲၣ်ဒိးလၢဒုးပယီၤ ခီမီန့ၣ် တမၤတၢ်ပတုာ်တၢ်ခးဘၣ် ခးပယီၤန့ၣ် ကီၢ်သူလ့ၤန့ၣ် အသုးန့ၣ် ကဘၣ်အိၣ်ဝဲဒၣ်တကလီၢ်ယဲၢ်ကလးဆူမဲာ်ညါမးလီၤ. နခးပယီၤကန့ၢ်, ခးပယီၤစံးယါန့ၣ် တမ့ၢ်လၢနခးပယီၤပျိးဒီတဘ့ၣ်လၢ ပယီၤကီၢ်တဘ့ၣ်ဘၣ်, ခးက့ၤဝံၤ ပယီၤအိၣ်ဝဲဒၣ်လၢကီၢ်သူလ့ၤအပူၤ လၢတၢ်ပာ်ပနီၣ်ဝဲဒၣ်စးကတၢၢ်ကီၢ်သူလ့ၤပူၤလၢမ့ၢ်ဝဲဒၣ်သုးက့နွံဘ့ၣ်န့ၣ်အဃိန့ၣ် နခးဝဲန့ၣ် ပယီၤမ့ၢ်လၢာ်န့ၣ် နခးဝဲဒၣ်တံၢ်လီၤပယီၤကန့ၢ်ဘၣ်န့ၣ် ကီၢ်သူလ့ၤန့ၣ် အသုးကဘၣ်အိၣ်ဝဲဒၣ်လၢတကလီၢ်ယဲၢ်ကလးဆူမဲာ်ညါမးလီၤ. နခးဝဲဒၣ်ပယီၤဝဲန့ၣ်ကန့ၢ်လီၤ. မ့ၢ်တအိၣ်န့ၢ်န့ၢ်ဘၣ်န့ၣ် နခးန့ၣ်တန့ၢ်ဘၣ်. အိၣ်ဒၣ်နဘၣ်ခးကံၣ်ခးကံၣ်လီၤ. နခးကံၣ်ခးကံၣ် နစံၣ်အီၤလၢယိၤကီၢ်ဒီးယိၤကီၢ်ဃုာ်နၤ, တၢ်ဝဲန့ၣ်တမ့ၢ်တၢ်လၢအညီဘၣ်, တၢ်ဝဲန့ၣ် ကျဲဝဲန့ၣ် အဝဲန့ၣ် ကျဲန့ၣ်အိၣ်ဒၣ်ခံဘိလီၤ. နကခးပယီၤတခါဒီး နကပတုာ်တၢ်ခးဒီးတဲသကိး အိၣ်ခံဘိန့ၣ်လီၤ. နကဘၣ်ဃုထၢအီၤ, ဒီးပှၤတထံၣ်ပထံၣ်ခဲလၢာ်တၢ်ဂ့ၢ်တၢ်ဘၣ်ဂ့ၢ်ဝဲလၢ ခိၣ်နၢ်သ့ၣ်တဖၣ်ကျါခဲန့ၣ် ခိၣ်နၢ်တနီၤထံၣ်ဝဲဒၣ်လၢခးတခါလီၤ, တဲသကိးလီၤ. ဒီးလၢခိၣ်နၢ်ဝဲတနီၤဒ်ထံၣ်ဝဲဒၣ်လၢပဘၣ်တဲသကိးလီၤ, ပခးန့ၣ်တန့ၢ်ဘၣ်. အဃိန့ၣ် တၢ်သ့ၣ်တဖၣ်န့ၣ် ပမ့ၢ်ကွၢ်ခဲခဲလီၤန့ၣ် ပယီၤန့ၣ်သ့ၣ်ညါဝဲခဲလၢာ်လီၤ. ပယီၤန့ၣ် နကဟံးစုကွၢ်မ့ၢ်အီၤ, နကဒုးအီၤကျဲကျဲတဘိလၢၤ ပယီၤအိၣ်ကတဲာ်ကတီၤသးခံဘိလၢာ်လီၤ. နအဲၣ်ဒိးတဲလၢထးခိၣ် ပယီၤအိၣ်ကတဲာ်ကတီၤသးလံ, ပယီၤတဲ, နအဲၣ်ဒိးတဲသကိးယၤ ယတဲသ့နာ်က့, နမ့ၢ်အဲၣ်ဒိးတဲသကိးယၤ ဘၣ်ဆၣ်သနာ်က့န့ၣ် ယကဘၣ်မ့ၢ်ပှၤလၢအနၢၤလီၤ. ပယီၤန့ၣ် တၢ်ပာ်သးအိၣ်လီၤတံၢ်လီၤဆဲးလီၤ. နမ့ၢ်အဲၣ်ဒိးခးယၤ ယခးနၤသ့, နမ့ၢ်အဲၣ်ဒိးခးခးသ့, ဘၣ်ဆၣ်သနာ်က့န့ၣ် နမ့ၢ်ခးယၤ ဘၣ်ဆၣ်သနာ်က့န့ၣ် ယကမ့ၢ်ဘၣ် ယကဘၣ်မ့ၢ်ပှၤလၢအနၢၤလီၤ. အဃိန့ၣ် ပယီၤန့ၣ်အိၣ်ကတဲာ်ကတီၤသးလၢကျဲခံဘိလၢာ်လီၤ. အဃိန့ၣ် ပဝဲဒၣ်လၢပှၤကညီဖိသ့ၣ်တဖၣ်အဂီၢ်န့ၣ် ပကဘၣ်ကွၢ်မ့ၢ်ပအိၣ်ကတဲာ်ကတီၤသးကျဲခံဘိန့ၣ် အဆူၣ်အစၢ်ကလဲာ်တဘိလၢၤမးနီၤ. ပကဘၣ်ကွၢ်, ပမ့ၢ်ကွၢ် ပမ့ၢ်ထိၣ်သတြီၤကဒါကဒါခဲခဲန့ၣ် ပကစးဒိးလၢပမ့ၢ်လဲၤကျဲလၢတၢ်ဒုးတၢ်ယၤအကျဲန့ၣ် ပယီၤသုးဒီးပှၤကညီသုးန့ၣ် မ့ၢ်တဲလၢအါစၢ်ထံယသိလီၤ. တၢ်စုကဝဲၤအါစၢ်ထံယသိလီၤ. ပှၤကညီန့ၣ် ကဘီယူၤတဘ့ၣ်တအိၣ်ဘၣ်, ထဲကါတခိၣ်တအိၣ်ဘၣ်. အဃိန့ၣ် ပယီၤတမ့ၢ်ခး နမ့ၢ်ခးတဘၣ်တၢၢ်န့ၣ် ခး ဟဲထီၣ်လၢကစၢ်မ့ၢ်တတုၤဘၣ်န့ၣ် ကဲခးနၤလၢကဘီယူၤလီၤ. အဃိန့ၣ် အဃိန့ၣ် ပတဲဒၣ်ဒီး okay ပယီၤန့ၣ် ကဲခးနၤလၢကဘီယူၤန့ၣ်မ့ၢ်လံ, နကကျိချံလၢခးကဘီယူၤန့ၣ် အိၣ်ပှဲၤဖျၢၣ်လဲၣ်. တၢ်သ့ၣ်တဖၣ်န့ၣ် မ့ၢ်အိၣ်ကတဲာ်ကတီၤသးလၢာ်လံ တၢ်သ့ၣ်တဖၣ်န့ၣ် ကဘၣ်ကွၢ်မးနီၤ. အဃိန့ၣ် ပှၤကညီတၢ်ပၢၢ်ဆၢနံၣ် 67 အဃိန့ၣ် နကလဲၤမၤ နကလဲၤမၤတနံၤဂီၢ်တနံၤဂီၢ် တသ့လၢၤဘၣ်. နကမၤဒ်သိးပှၤလဲၤတူၢ်ငါတနံၤဂီၢ်တနံၤဂီၢ်တသ့ဘၣ်. အဘၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး. အဃိန့ၣ် တၢ်သ့ၣ်တဖၣ်န့ၣ် ဘၣ်အိၣ်ကတဲာ်သးခဲလၢာ်လီၤ. သုးမုၢ်သံၣ်ဘိ တၢ်လီၢ်လၢပှၤကညီတၢ်လီၢ်လၢခဲခဲန့ၣ် ခဲလၢာ် လၢပယီၤကဟဲထီၣ်ဝဲဒၣ်လၢ အတူၢ်ခၣ်သးလၢခံလါသၢလါအိၣ်တခါခါ အဃိန့ၣ် တၢ်သ့ၣ်တဖၣ်န့ၣ် ပဘၣ်ဆိကမိၣ်မး ဒ်သိးလၢယတၢ်ထံၣ်န့ၣ် မ့ၢ်ဘျီန့ၣ် တၢ်လၢပယီၤန့ၣ် နမ့ၢ်ဒုးလံဘျီန့ၣ် အဂၤန့ၣ် နဘၣ်ဆိကမိၣ်န့ၣ် ပယီၤန့ၣ် နကခိးခးတခါသ့ဘၣ်, နကဘၣ်ဒုးလၢတၢ်ဒုးစဲးပြဲး, အခဲလၢပယီၤဟဲထီၣ်ဘၣ်လံန့ၣ် နကဘၣ်ခးဘၣ်ယီၤလၢပူၤဝ့ၢ်ပူၤလံ. တၢ်သ့ၣ်တဖၣ်န့ၣ် မ့ၢ်ခိၣ်နၢ်သ့ၣ်တဖၣ်န့ၣ် အိၣ်တဲာ်ကတီၤသးလံဧါ, မ့ၢ်တၢ်ဆၢတဲာ်အိၣ်ယၤသ့ၣ်တဖၣ်န့ၣ် နကအိၣ်ခိးခးလၢကစၢၢ်ခိၣ်လဲၤလဲၤလီၤ. ပယီၤဟဲထီၣ်လၢဝ့ၢ်ပူၤန့ၣ် ဟဲထီၣ်ဒီနံၤဒီနၤ, တၢ်ဝဲန့ၣ်တမ့ၢ်တၢ်နံၤမၤတသ့ဘၣ်. ပတဲဒိလၢအပူၤကွံာ်န့ၣ် လၢမီခိၣ်က့ၣ်မ့ၢ်ဂ့ၤ မဲၢ်လးမ့ၢ်ဂ့ၤ ဝါခးမ့ၢ်ဂ့ၤန့ၣ် ပယီၤဟဲထီၣ်လူလၢ်န့ၣ် ဟဲထီၣ်ဒီနံၤဒီနၤ, နအိၣ်ခိးခးလၢကတၢၢ်လဲၣ် ဝဲတသ့ဘၣ်. အမ့ၢ်ဒီး ခိၣ်နၢ်သ့ၣ်တဖၣ်န့ၣ် အတၢ်ရဲၣ်တၢ်ကျဲၤယဲန့ၣ်အိၣ်လံဧါ, တၢ်သ့ၣ်တဖၣ်န့ၣ် ကဘၣ်သ့ၣ်ညါ. တၢ်ဒုးမ့ၢ်ကဲထီၣ်န့ၣ်နီၤ, တၢ်ဒုးမ့ၢ်ကဲထီၣ်န့ၣ် တၢ်လၢမ့ၢ်တၢ်လၢပှၤဒုးတၢ်လီၤဟးထီၣ်ပှၤသးသမူလီၤ နကဘၣ်မၤတဲာ်တဲာ်ဖျုးဖျုးလီၤ. အဒိ ခိၣ်နၢ်လၢကဒုးတၢ်သ့ၣ်တဖၣ်န့ၣ် တၢ်ဒုးမ့ၢ်ကဲထီၣ်န့ၣ် အတၢ်ပာ်သးကဘၣ်ဝဲဒၣ်ကၠီကၠီတုၤလၢ တၢ်ဒုးမ့ၢ်ကဲထီၣ်န့ၣ် ဘၣ်ဃးလၢတိၤပှဲၤဘိလၢပယီၤကီၢ်န့ၣ် ကဘၣ်မၤတဲာ်ဖးကိးဘိဒဲး, ကဘၣ်မၤတီၢ်တဲာ်ကိးဘိဒဲးလီၤ. အဝဲန့ၣ်မ့ၢ်ပာ်သးပတီၢ်လၢနမၤလၢဘၣ်ခးပယီၤ, နမ့ၢ်တပာ်သးပတီၢ်န့ၣ် တလိၣ်ခးပယီၤ, ကမၤလိခိးခးလၢကတၢၢ်န့ၣ် တၢ်ဘျုးတအိၣ်နီတမံၤဘၣ်. အဝဲန့ၣ်တၢ်သ့ၣ်တဖၣ်လၢပကဘၣ်မၤလီၤမး, တိၤသ့ၣ်တဖၣ်ဟးဂီၤမ့ၢ်လၢာ်လီၤန့ၣ် အဆၢတၢ်အိၣ်တၢ်လၢတညီ, ဖဲန့ၣ်မးန့ၣ် နအိၣ်ခိးခးလၢကတညီ, နချုးလၢတၢ်တိၤဘၣ်နဘၣ်မၤ, နကဘၣ် တဲလဲၣ် နကဘၣ်မၤဝဲတဆီဆီဝဲန့ၣ် ဘၣ်ဃးလၢတၢ်ဒုးလၢ တၢ်ပတဲမးလၢတၢ်သွံၣ်လီၤတဲာ်ညၣ်လီၤကၠီ, တၢ်သွံၣ်လီၤကၠီညၣ်လီၤကဲအကျဲဝဲန့ၣ် အဝဲတၢ်သ့ၣ်တဖၣ်န့ၣ် ကအိၣ်ကဲကတီၤသးခဲလၢာ် ဖိနီၤသ့ၣ်မးဘၣ်ဆိကမိၣ်, မ့ၢ်လီၤန့ၣ် တဲမ့ၢ်ခးလၢ ပကဲပတခးဘၣ် ပမ့ၢ်လဲၤလၢ အဝဲ တၢ်ဒုးတၢ်ယၤလၢ တၢ်ဘျုးတၢ်ခးလၢစပှဲၤဖီခိၣ်န့ၣ် ခီဖျိခိၣ်နၢ်သ့ၣ်တဖၣ်န့ၣ် အိၣ်ကဲကတီၤသးခဲလၢာ်, နကဘၣ်ကွၢ်သ့ၣ်တဖၣ်န့ၣ်, ဒီးပမ့ၢ်ကွၢ်ကဒါလၢတၢ်လီၤဘုၣ်လီၤစ့န့ၣ် တၢ်လၢတၢ်ဒုးတၢ်ယၤလၢစပှဲၤဖီခိၣ်န့ၣ် တၢ်လၢဘုၣ်လီၤစ့န့ၣ် စးန့ၢ်ဒံးလၢ တၢ်ပတဲလဲၣ်တၢ်ဒုးတၢ်ယၤလၢ တၢ်သွံၣ်လီၤကၠီညၣ်လီၤတဲာ်န့ၣ်, နာ်က့န့ၣ် ပတဲလဲၣ် အဆူအနၢၤန့ၣ်အိၣ် အဆူအနၢၤန့ၣ်အိၣ်ခံခါလၢာ်လီၤ. တမ့ၢ်လၢနဒုးတၢ်လၢတၢ်ဒုးပျီပူၤန့ၣ် နစူးသ့, နဒုးတၢ်လၢတပျီပူၤနာ်က့န့ၣ် နနာ်သ့လီၤ. နဒုးတၢ်နၤလၢစပှဲၤခိၣ်နာ်က့ နစူးသ့, တၢ်နဒုးတၢ်လၢစပှဲၤဖီခိၣ်နာ်က့န့ၣ် နနာ်သ့လီၤ. မ်တၢ်ခံခါအံၤအိၣ်ဒီးဆူနၢၤခံခါလၢာ်လီၤ. တမ့ၢ်လၢနဒုးလၢစပှဲၤဖီခိၣ်မးနကနၢၤလၢတမ့ၢ်ယဲဘၣ်. နဒုးလၢစပှဲၤဖီခိၣ်မးနကစူးတမံၤအဃိမးန့ၣ် ပကဘၣ်ကွၢ်လၢတၢ်အိၣ်သးပှၤဖိတဂၤတၢ်ထံၣ်န့ၣ်, ဒီး ခဲခဲန့ၣ် မ့ၢ်တဂၤလၢတၢ်ထံၣ်န့ၣ်မး, ခဲခဲန့ၣ် တၢ်အိၣ်သးဝဲန့ၣ် ကဘၣ်လဲၤသးယၤလီၤ. ပမ့ၢ်ဘၣ်ဒုးပယီၤလၢပကစၢ်ဒၣ်ဝဲလၢကျိချံ ပတဲလၢတၢ်ဒုးတၢ်ယၤန့ၣ် တမ့ၢ်ပယီၤမၤပမၤပယီၤကန့ၢ်ဘၣ်. ပမ့ၢ်ဘၣ်ဒုးနာ်က့လၢ စပှဲၤဖီခိၣ်နာ်က့န့ၣ် တမ့ၢ်လၢပယီၤကမၤပယီၤန့ၢ်ဘၣ်. နာ်က့န့ၣ် အဂၤတခါန့ၣ် ပကဘၣ်ဟံးတၢ်ဆၢကတီၢ်, ပကဘၣ်ဟံးန့ၢ်တၢ်ခွဲးတၢ်ယာ်လၢပကဘၣ်မၤထီၣ်ပဂံၢ်ပဘါ, ပကဘၣ်သူၣ်ထီၣ်လၢသုးမ့ၢ်ဂ့ၤ သုးဂံၢ်ဘါမ့ၢ်ဂ့ၤ လၢပၢပြးမ့ၢ်ဂ့ၤန့ၣ် ပကဘၣ်သူၣ် ဟံးန့ၢ်တၢ်ခွဲးတၢ်ယာ်ဝဲ ပကဘၣ်သူၣ်ထီၣ်ခံကပၤလၢာ်လီၤ. မ့ၢ်န့ၣ် ပသ့ၣ်ညါလီၤ နလဲၤတဲနာ်က့ပယီၤန့ၣ် နတဲနာ်တမ့ၢ်လၢတန့ၢ်ဘၣ် ပတသီသံလီၤစဲးလီၤ. ပယီၤန့ၣ် တချုးလၢဟဲတဲတၢ်ဘၣ်န့ၣ် ရဲၣ်ကျဲၤဝဲဝံၤလၢာ်လံ. တချုးလၢပယီၤန့ၣ် ဟဲထီၣ်ခးဘၣ်န့ၣ် ရဲၣ်ကျဲၤဘၣ်ယီၤဝံၤလၢာ်လံ. အဃိန့ၣ် နာ်က့န့ၣ် တဲတၢ်ပျံၤတၢ်ခးဆၢကတီၢ်န့ၣ် ပကဘၣ်ဟံးန့ၢ်တၢ်ခွဲးတၢ်ယာ်ဝဲန့ၣ်လီၤ. ဒီးပဟံးန့ၢ်အီၤမ့ၢ်သ့ ဒီးပဟံးန့ၢ်အီၤမ့ၢ် တဲလဲၣ်မ့ၢ်ဂ့ၤဂ့ၤဖိ ဒီးပသူအီၤမ့ၢ်သ့ဒီးကတဲာ်မုာ်တဲာ်ဖှိၣ်လီၤ. ပသူအီၤမ့ၢ်တသ့ဘၣ်ဒီး မၤတဘၣ်ဘၣ် ဝဲန့ၣ်ဒုး ဖဲတၢ်ဒုးတၢ်ပတုာ်တၢ်ခး ယတဲမးမးလီၤ. ဖဲတၢ်ပတုာ်တၢ်ဒုးတၢ်ယၤဆၢကတီၢ်အံၤန့ၣ် မ့ၢ်တၢ်ခွဲးတၢ်ယာ်ဂ့ၤလၢပှၤကညီဖိအဂီၢ်လီၤ. လၢထံသကိးသဲးတပၤန့ၣ် ပကဘၣ်မၤဂ့ၤထီၣ်, ပၢပြးပကဘၣ်မၤဂ့ၤထီၣ်, လၢသုးမုၢ်သံၣ်ဘိတပၤန့ၣ် ပကဘၣ်မၤဂ့ၤထီၣ်, တၢ်လီၢ်တၢ်ကျဲကဘၣ်မၤဂ့ၤထီၣ်, ပိာ်သ့ၣ်တဖၣ်န့ၣ် ကဘၣ်ခူၣ်လီၤ, ကဘၣ်တ့ဂ့ၤထီၣ်, ကဘၣ်တ့ဂ့ၤထီၣ်တီၤ ဘၣ်ဃးလၢသုးတပၤန့ၣ် လၢပဒိၣ်တပၤန့ၣ် ကဘၣ်အိၣ်ဖှိၣ်ရိၤ, ကဘၣ်ဘူၣ်တကိးတဲတကိး, မ့ၢ်ဧါ, ကဘၣ်မၤဂ့ၤထီၣ်ပၢပြး, ကဘၣ်လဲၤ, ကဘၣ်, တၢ်သ့ၣ်တဖၣ်န့ၣ် ကဘၣ်မၤခံကပၤလၢဖဲတၢ်ခွဲးတၢ်ယာ်ဆၢကတီၢ်အံၤ မ့ၢ်လၢခါဆူညါန့ၣ် တၢ်လၢပယီၤကီၢ်န့ၣ် ပဘၣ်နၢ်ပၢၢ်တခါလၢ ခဲန့ၣ် ပယီၤပဒိၣ်န့ၣ်ပၢလၢ democracy, တၢ်တနီၤဒ်တတူၢ်လၢ democracy အဘၣ်ဆၣ်သနာ်က့န့ၣ် ပဘၣ်နၢ်ပၢၢ်လၢထံဂၤကီၢ်ဂၤန့ၣ် တူၢ်လိာ်လၢ democracy ဂၤဂၤန့ၣ်မ့ၢ်နီၤ.